မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါနိၣ်ဝ့ဘၢၣ်ထီၣ် 22 သီ, 2021 ဒီးပကမၤလိသကိးလံာ်ထါစံးထီၣ်ပတြၢၤ ယူၢ် 22 အဆၢဖိ 1 ပလၢ 31 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နကဟုကယာ်ပှၤ, နကတဲာ်ကတီၤက့ၤပတၢ်အိၣ်မူဒ်တၢ်ဘၣ်နသးဒၣ်နဲအသိးအဃိသတးဒီး ပစံးဘျုးက့ၤနၤလီၤ. နကလုၢ်နကထါမ့ၢ်တၢ်လၢအဟ့ၣ်ဂံၢ်ဟ့ၣ်ဘါပှၤ, ဟ့ၣ်ပှၤတၢ်ကူၣ်သ့တၢ်သးဆး, တၢ်အိၣ်မူလၢအဘၣ်ဆိၣ်ဂ့ၤအဃိသတးန့ၣ်ဒီး ခဲအံၤပအိၣ်လၢယွၤအမဲာ်ညါလၢပကမၤလိကစၢ်ယွၤအကလုၢ်ကထါ, ပကန့ၢ်ဂံၢ်န့ၢ်ဘါအဂီၢ်လီၤ. လၢတၢ်န့ၣ်အဃိသတး ကစၢ်ယွၤကအိၣ်ဒီးပှၤကဆိၣ်ဂ့ၤက့ၤပဝဲတဂၤဘၣ်တဂၤမ့ၢ်ဂ့ၤ, ပဝဲလၢဟံၣ်ဖိဃီဖိဒူၣ်ဖိထၢဖိမ့ၢ်ဂ့ၤ, ဒီးပဝဲလၢဒူဖိသဝီဖိတၢ်အိၣ်ဖှိၣ်ဖိသ့ၣ်တဖၣ်မ့ၢ်ဂ့ၤ, ကစၢ်ကွၢ်က့ၤပှၤ, ကစၢ်ဆိၣ်ဂ့ၤက့ၤပှၤဖဲပအိၣ်တၢ်အလီၢ်တပူၤလၢ်လၢ်, ကစၢ်ယွၤကထံၣ်လီၤပှၤ, ကစၢ်ယွၤကဖှူပှၤဒီးကစၢ်သးမုၢ်စီဆှံ, ကစၢ်ယွၤကဒုးနၢ်ပၢၢ်ပှၤ လၢယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်ဒီး ပကအိၣ်မူမၤလၤမၤကပီၤကစၢ်ယွၤ တဘိယူၢ်ဃီကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယူၢ် 22 အဆၢဖိ 1 ပလၢ 31 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, ယွၤလဲၤသဒၣ်ဒိးတၢ်သံ, ပှၤဃုယွၤမူလီၤစိၤလံ. အခီပညီန့ၣ်န့ၣ် ထါဝဲအံၤန့ၣ်န့ၣ် စံးထီၣ်ပတြၢၤယူၢ် 22 အဝဲန့ၣ်ဘၣ်ဃးဒီးပကစၢ်သးဘိယ့ၣ်ၡူးခရံာ်အတၢ်တူၢ်သံအသး လၢသ့ၣ်ဖျၢၣ်ထူၣ်စုညါအလိၤ, ဒီးအဝဲအတၢ်ကတိၤသ့ၣ်တဖၣ် အဝဲလီၤပလိာ်လိာ်အသးဒီးထါတယူၢ်အံၤန့ၣ်လီၤ. ဖုမ့ၢ်စံးအီၤန့ၣ် ကွဲးအထါအခိၣ်တီဒ်အမ့ၢ် စီၤဒၤဝံးအထါလၢတၢ်အခိၣ်အဂီၢ်, ဒ်တၢ်ဟိမိၣ်လၢမုၢ်ဆ့ၣ်အသိးန့ၣ်, အခီပညီန့ၣ်န့ၣ် ဘၣ်လဲၤခီဖျိဝဲဒၣ် တၢ်ဟိမိၣ်လၢအဘၣ်လဲၤခီဖျိဝဲဒၣ် အခီပညီန့ၣ်န့ၣ် မုၢ်နၤအဆၢကတီၢ်, ဒီးပတုၤလၢမုၢ်ဆ့ၣ်ဝါအဆၢကတီၢ်ဒီး ပှဲၤဒီးတၢ်သူၣ်ခုသးခုဒီးအဝဲမ့ၢ် တၢ်သးဝံၣ်အပနီၣ်လီၤ. ဒ်တၢ်ဟိမိၣ်လၢမုၢ်ဆ့ၣ်ထီၣ်အသိးန့ၣ် တဘျီသူၣ်ခုသးခုဒ်န့ၣ်အသိးန့ၣ်လီၤ. အဝဲ Good News Bible န့ၣ် အဝဲတဲ the cry of the anguish and a song of praise န့ၣ်လီၤ. အခီပညီန့ၣ်န့ၣ် ပှၤဘၣ်နးဘၣ်ဖှီၣ်တဂၤအတၢ်ကိးပသူ ဒီးတၢ်စံးထီၣ်ပတြၢၤအတၢ်သးဝံၣ်အံၤန့ၣ်လီၤ. J. Vernon McGee အီၤန့ၣ်န့ၣ် အဝဲဟ့ၣ်ဝဲဒၣ်လံာ်စီဆှံတတီၤအံၤအခိၣ်တီဒ်အမ့ၢ် The Crucifixion of Christ လီၤ. မ့ၢ်ဝဲဒၣ်ကစၢ်ခရံာ်အတၢ်ဒိးသံအသးလီၤ. Warren W. Wiersbe အီၤန့ၣ် အဝဲတဲဒၣ်လၢ The Good Shepherd Died for the Sheep အံၤန့ၣ်လီၤ. အဝဲထါတယူၢ်အံၤန့ၣ်မ့ၢ်ဝဲဒၣ် ပှၤကွၢ်သိလၢအဂ့ၤတဂၤန့ၣ်န့ၣ် ဟ့ၣ်လီၤကွံာ်အသးသမူ လၢအသိအဂီၢ်အံၤန့ၣ်လီၤ. လံာ်ထါစံးထီၣ်ပတြၢၤအယူၢ် 22 န့ၣ်မ့ၢ်ဝဲဒၣ် ပှၤကွၢ်သိတဂၤလၢအတူၢ်သံအသးလၢအသိအဂီၢ်, ဒီးအဝဲ လၢအဆၢဒိၣ် 23 န့ၣ် အဝဲဒၣ်မ့ၢ်ပှၤကွၢ်သိလၢအဂ့ၤတဂၤ လၢအိၣ်မူလၢအသိအဂီၢ်ဒီးကဟုကယာ်အသိတဖၣ်အံၤန့ၣ်လီၤ. လံာ်ထါစံးထီၣ်ပတြၢၤယူၢ် 24 အီၤန့ၣ် အဝဲဒၣ်မ့ၢ်ဝဲဒၣ် ပှၤကွၢ်သိလၢအဂ့ၤတဂၤကဟဲက့ၤ လၢတၢ်လၤတၢ်ကပီၤဒီး အဝဲန့ၣ်ကဟ့ၣ်သါက့ၤအသိသ့ၣ်တဖၣ် လၢအမၤတၢ်ဂ့ၤကလဲာ်အဃိန့ၣ်လီၤ. အဃိသတးဒီး ထါစံးထီၣ်ပတြၢၤယူၢ် 22, ထါစံးထီၣ်ပတြၢၤယူၢ် 23 ဒီးထါစံးထီၣ်ပတြၢၤယူၢ် 24 အံၤန့ၣ် အဝဲဘၣ်ဃးဒီး ပှၤကွၢ်သိလၢအဂ့ၤတဂၤအတၢ်အိၣ်မူအံၤန့ၣ်လီၤ. တၢ်ကတိၤလၢညါန့ၣ်မ့ၢ်ဝဲဒၣ် ထါတယူၢ်န့ၣ်မ့ၢ်ဝဲဒၣ် ခရံာ်အတၢ်ဒိးသံအသး လၢပဂီၢ်အထါအံၤန့ၣ်လီၤ. J. Vernon McGee န့ၣ် အဝဲပာ်ဖျါဝဲဒၣ်လၢ အခီပညီန့ၣ် ထူၣ်စုညါအတၢ်ကတိၤ အဝဲ seven sayings of the cross လီၤ. လၢထူၣ်စုညါအလိၤကစၢ်သးဘိယ့ၣ်ၡူးခရံာ်အတၢ်ကတိၤတၢ် နွံထံၣ်, နွံထံၣ်လၢ one message လီၤ. The seven saying on the cross as one message လီၤ. အဝဲအံၤန့ၣ် J. Vernon McGee န့ၣ် အဝဲတဲဒၣ်ဒ်န့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူအပူၤ ပတူၢ်တၢ်ထဲလဲၣ်, ပမၤတၢ်ထဲလဲၣ်, ပကဟုကယာ်တၢ်ထဲလဲၣ်န့ၣ် အဝဲအိၣ်ဖျါထီၣ်ဝဲဒၣ် လၢပတၢ်ကတိၤသ့ၣ်တဖၣ် လၢပမုၢ်နံၤခံကတၢၢ်အဆၢကတီၢ်အံၤန့ၣ်လီၤ. အဃိသတး ပကစၢ်သးဘိယ့ၣ်ၡူးခရံာ် လၢထူၣ်စုညါအလိၤ လၢအတၢ်တူၢ်သံသးအကတီၢ်န့ၣ် အဝဲကတိၤတၢ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ထါတယုၢ် လၢအပာ်ဖျါဆိပကစၢ်သးဘိယ့ၣ်ၡူးခရံာ် အတၢ်ကတိၤလၢထူၣ်စုညါအလိၤအံၤန့ၣ်လီၤ. တၢ်မၤလိတၢတထံၣ်အံၤန့ၣ်မ့ၢ်ဝဲဒၣ် ယွၤလဲၤသဒၣ်ဘၣ်တၢ်နာ် ဟီၣ်ခိၣ်ဖိဂီၢ်တူၢ်သံသးအံၤန့ၣ်လီၤ. အဝဲအံၤမ့ၢ်ဝဲဒၣ်ဖဲအဆၢဖိ 1 ပတုၤလၢအဆၢဖိ 5 အံၤန့ၣ်လီၤ. အဝဲအံၤလီၤပလိာ်လိာ်သးဒီး လံာ်မးသဲအဆၢဒိၣ် 27 အဆၢဖိ 46 န့ၣ်လီၤ. ယွၤလဲၤသဒၣ်ဘၣ်တၢ်နာ် ဟီၣ်ခိၣ်ဖိဂီၢ်တူၢ်သံအသးအံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဖဲအဆၢဖိ 1 ပတုၤလၢအဆၢဖိ 5 လီၤ. အဆၢဖိ 1 န့ၣ် စံးဝဲဒၣ်, ယကစၢ်ဧၢ, ယကစၢ်ဧၢ, ဘၣ်မနုၤလၢနလဲၤသဒၣ်ယၤလဲၣ်. နယံၤဒီးတၢ်အုၣ်က့ၤခီၣ်က့ၤယၤ, နယံၤဒီးယကိးပသူထီၣ်အတၢ်ကတိၤန့ၣ် မ့ၢ်ဘၣ်မနုၤလဲၣ် ယကစၢ်ဧၢ. ယကိးထီၣ်လၢမုၢ်ဆါခီဒီးနတစံးဆၢဘၣ်လၢမုၢ်နၤန့ၣ်ဒီး နတအိၣ်ဘီၣ်ကလာ်ဘၣ်. လၢမုၢ်နၤန့ၣ်ဒီးတအိၣ်ဘီၣ်ကလာ်ဘၣ်. ဘၣ်ဆၣ်ဒီးနဲဒၣ် နစီနဆှံ ပှၤလၢအအိၣ်ဆိးလၢအံၣ်စရ့လး အစံးထီၣ်ပတြၢၤတၢ်အကျါတဂၤဧၢ, ပပၢ်တဖၣ်သန့ၤအသးလၢနၤလီၤ. သန့ၤအသး ဒီးနမၤပူၤမၤဖျဲးအီၤလီၤ. ကိးထီၣ်ဝဲဆူနအိၣ် ဒီးထူၣ်ဖျဲးဝဲ, သန့ၤအသးလၢနၤ ဒီးအမဲာ်တဆှးဘၣ်. အဝဲအံၤန့ၣ် ပကစၢ်သးဘိယ့ၣ်ၡူးခရံာ်အတၢ်ကတိၤ လၢထူၣ်စုညါအလိၤန့ၣ်ဒီးစံးဝဲဒၣ်, အ့လံ, အ့လံ, အဝဲန့ၣ် မးသဲအဆၢဒိၣ် 27 အဆၢဖိ, အ့လံ, အ့လံ, လၤမၤစဘၤကသၤနံၤ, ယကစၢ်ဧၢ, ယကစၢ်ဧၢ, ဘၣ်မနုၤလၢနလဲၤသဒၣ်ယၤအံၤန့ၣ်လီၤ. ပကစၢ်သးဘိယ့ၣ်ၡူးခရံာ်န့ၣ် အတၢ်ဒဲးဘးတအိၣ်ဘၣ်. အဝဲဒၣ်မ့ၢ်ဝဲဒၣ် ကစၢ်ယွၤလၢအဘၣ်တၢ်ဒုၣ်ဒွဲၣ်စံးအၢအီၤလီၤ. ဒီးအဝဲကိးထီၣ်ကစၢ်ယွၤ, ဒီးကစၢ်သးဘိယ့ၣ်ၡူးခရံာ်လၢမးသဲအဆၢဒိၣ် 11 အဆၢဖိ 28 န့ၣ် စံးဝဲဒၣ်, ပှၤလၢအဝံတၢ်ဝံတၢ်ယိးခဲလၢာ်သ့ၣ်ဧၢ, ဟဲဆူယအိၣ်တက့ၢ်, ယကဒုးအိၣ်ဘှံးသုလီၤ. တၢ်လၢတၢ်ဝံတၢ်ယိးဆၢန့ၣ်အိၣ်ဒၣ် တၢ်ဒဲးဘးအတၢ်ဝံတၢ်ယိးအတၢ်ဃၢသ့ၣ်တဖၣ်လီၤ. တၢ်အၢတၢ်သီ တၢ်ဒဲးတုၤတၢ်ဒဲးဘး, တနံၤတနံၤအတၢ်ဖံးတၢ်မၤအတၢ်ဝံတၢ်ယိးသ့ၣ်တဖၣ်န့ၣ်န့ၣ်, မ့မ့ၢ်လၢကစၢ်ယွၤအဂီၢ်န့ၣ် ပမၤအီၤဖှံ ပမၤအီၤညီ ပမၤအီၤ ဒီးတဘျီတခီၣ်စ့ၢ်ကီးန့ၣ်ဒီး လၢပတၢ်သူၣ်လီသးကွံအပူၤန့ၣ် ပမၤအီၤဖှံ ဘၣ်ဆၣ်က့န့ၣ် တၢ်သ့ၣ်တဖၣ်အံၤန့ၣ် မ့ၢ်တမ့ၢ်လၢကစၢ်ယွၤအဂီၢ်န့ၣ်န့ၣ် မ့ၢ်တၢ်လၢအထုးဃၢတံၢ်ဃာ်ပှၤ အဃိသတးန့ၣ် ပကစၢ်သးဘိယ့ၣ်ၡူးခရံာ်မ့ၢ်လၢအဘၣ်ဝံဘၣ်ယိးဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ်အတၢ်ဒဲးတုၤတၢ်ဒဲးဘး အတၢ်အၢတၢ်သီ ဒီးအတၢ်သရူးတၢ်ကမၣ်သ့ၣ်တဖၣ်အဃိသတးန့ၣ်ဒီး အဝဲဒၣ်လီၤဖးဒီးကစၢ်ယွၤ, ကစၢ်ယွၤပာ်တၢ်စံၣ်ညီၣ်လၢအဝဲအလိၤ, အခီပညီန့ၣ် ကစၢ်ယွၤကစံၣ်ညီၣ်ပှၤဟီၣ်ခိၣ်ဖိသ့ၣ်တဖၣ်အလီၢ်န့ၣ် အဝဲဒိးဝဲဒၣ်တၢ်စံၣ်ညီၣ်လၢအလိၤ, ဒီးအဝဲဒၣ်ဘၣ်တၢ်လဲၤသဒၣ်အီၤလၢကစၢ်ယွၤ ဒီးအဝဲကိးပသူထီၣ်ဒီးစံးဝဲလၢ ယကစၢ်ဧၢ, ယကစၢ်ဧၢ, ဘၣ်မနုၤလၢနလဲၤသဒၣ်ယၤလဲၣ်. အဃိသတးန့ၣ်ဒီး ဖဲပအိၣ်ဒီးတၢ်ကီတၢ်ခဲ တၢ်ဒဲးတုၤတၢ်ဒဲးဘး တၢ်အၢတၢ်သီသ့ၣ်တဖၣ်အံၤန့ၣ်န့ၣ် ပလီၤဘှံးလၢနီၢ်ခိဒီးပလီၤဘှံးလၢသူၣ်လၢသး ဒီးကစၢ်ယွၤပာ်တ့ၢ်ကွံာ်ပှၤအံၤန့ၣ်လီၤ. လၢညါ ဖုသရၣ်ဒိၣ်သးလူတဲဒၣ်လၢ What is sin? Sin is separation from God လီၤ. အဃိသတးန့ၣ် တၢ်လၢတၢ်ဒဲးဘးန့ၣ်န့ၣ် မ့ၢ်တၢ်လီၤဖးဒီးကစၢ်ယွၤ ကစၢ်ယွၤလဲၤသဒၣ်ပှၤ, ဒီးပဘၣ်ဝံထီၣ်ယိးထီၣ်, ကစၢ်ယ့ၣ်ၡူးခရံာ်ဘၣ်ဝံထီၣ်ယိးထီၣ်ဝဲဒၣ် ဟီၣ်ခိၣ်အတၢ်ဒဲးဘးသ့ၣ်တဖၣ်ဒီး အဝဲအိၣ်ယံၤဒီးကစၢ်ယွၤလီၤ. ဘၣ်ဆၣ်က့န့ၣ် ကစၢ်ယ့ၣ်ၡူးခရံာ်တဲဒၣ်လၢ ဘၣ်ဆၣ်ဒီးနဲဒၣ်နဒ့အဆၢဖိ 3 န့ၣ် အဆၢဖိ 10 န့ၣ် စံးဝဲဒၣ်လၢ ကစၢ်ဧၢ, ယကိးထီၣ်လၢမုၢ်ဆါခီဒီးနတစံးဆၢဘၣ်, လၢမုၢ်နၤန့ၣ်ဒီးတအိၣ်ဘီၣ်ကလာ်ဘၣ်. ပကစၢ်သးဘိယ့ၣ်ၡူးခရံာ် လၢသ့ၣ်ဖျၢၣ်ထူၣ်စုညါအလိၤ အဝဲကိးပသူထီၣ်ဝဲ, ဒီးဒ်န့ၣ်အသိးလၢမနၤခီ လၢက့ၤသစ့ၣ်မနၤတၤသၣ်လီၢ်စ့ၢ်ကီးန့ၣ် အဝဲကိးထီၣ်ဝဲ, မုၢ်ဆါခီဒီးမနၤခီ အဝဲတအိၣ်တဆိကတီၢ်ဝဲဘၣ်. ဘၣ်ဆၣ်မ့ၢ်န့ၣ် ကစၢ်အဆၢဖိ 3 န့ၣ် ဘၣ်ဆၣ်ဒီးနဲဒၣ်နစီဆှံ ပှၤလၢအအိၣ်ဆိးလၢအံၣ်စရ့လးအတၢ်စံးထီၣ်ပတြၢၤအကျါတဂၤဧၢ, အခီပညီကစၢ်ယွၤစီဆှံအဃိသတးဒီး ပှၤစံးထီၣ်ပတြၢၤလီၤ. ပပၢ်တဖၣ်သန့ၤအသးလၢနၤသန့ၤအသး, ဒီးနမၤပူၤမၤဖျဲးအီၤလီၤ. ပၢ်တဖၣ်န့ၣ်အိၣ်မူ တ့ၢ်တၢ်အိၣ်မူလၢအစီဝဲဆှံဝဲအဘၣ်ယွၤအသးကိးထီၣ်ကစၢ်ယွၤ, ကစၢ်ယွၤမၤပူၤဖျဲးလီၤ. ဘၣ်ဆၣ်က့န့ၣ်ဒီး ကစၢ်သးဘိယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ်န့ၣ် အခီပညီန့ၣ် ဘၣ်ဝံထီၣ်ယိးထီၣ်ဟီၣ်ခိၣ် အတၢ်ဒဲးတူၢ်တၢ်ဒဲးဘး ဒီးကစၢ်ယွၤလဲၤသဒၣ်အီၤ ဒီးတၢ်မၤလိတၢတမံၤအံၤန့ၣ်န့ၣ် ဖဲပအိၣ်ဒီးတၢ်ဒဲးတူၢ်တၢ်ဒဲးဘး တၢ်အၢတၢ်သီသ့ၣ်တဖၣ် ဒီးပတသန့ၤပသးလၢကစၢ်ယွၤန့ၣ်ဒီး အဝဲပတၢ်ဝံတၢ်ယိးသ့ၣ်တဖၣ်အံၤန့ၣ် ကဃၢဝဲဒၣ်အံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်မ့ၢ်ဝဲဒၣ် နံၤဘၣ်ဖးလဲကျၢၤကျးခိၣ် ဒိးဒုၣ်ဒွဲၣ်ပျၢ်ဒဲးဘးဒိၣ်. အဝဲန့ၣ် ပကစၢ်သးဘိယ့ၣ်ၡူးခရံာ်အိၣ်လၢထူၣ်စုညါအလိၤဒီးပှၤဒုၣ်ဒွဲၣ်စံးအၢအီၤလီၤ. လံာ်စီဆှံတတီၤအံၤစ့ၢ်ကီးပာ်ဖျါဝဲလီၤ. ပှၤကျၢၤကျးအခိၣ်လီၤ. အဆၢဖိ 6 ပတုၤလၢဆၢဖိ 8 လီၤ. မ့မ့ၢ်ယဲဒၣ်အံၤ ယမ့ၢ်လၢၢ်တဘိ, ဒီးတမ့ၢ်ဘၣ်ပှၤကညီဘၣ်. ပှၤကညီဒုၣ်ဒွဲၣ်တၢ်အလီၢ်ဒီးဘၣ်တၢ်ပာ်တရီတပါလၢပှၤဂီၢ်မုၢ်လီၤ. ကစၢ်သးဘိယ့ၣ်ၡူးခရံာ် ပှၤတပာ်လုၢ်ပာ်ပှ့ၤအီၤ အတၢ်အိၣ်မူနီတစဲးဘၣ်. ပှၤပာ်အီၤဒ်အပှၤအၢပှၤသီ, ပှၤလၢအမၤတရီတပါ, ပှၤလၢအမၤထီဒါတၢ်, ပှၤလၢအဒုၣ်ဒွဲၣ်စံးအၢကစၢ်ယွၤဒီး ကစၢ်ယွၤအတၢ်လုၢ်ဟံၣ်န့ၣ် မၤဘၣ်အၢဝဲဒၣ်. အဃိသတးန့ၣ် တဲဒၣ် မ့မ့ၢ်ယဲဒၣ်အံၤ ယမ့ၢ်လၢၢ်တဘိဒီးတမ့ၢ်ဘၣ်ပှၤကညီဘၣ်. ပှၤကညီဒုၣ်ဒွဲၣ်တၢ်အလီၢ်, ဒီးဘၣ်တၢ်မၤတရီတပါလၢပှၤဂီၢ်မုၢ်လီၤ. ကယဲၢ်ပှၤလၢအထံၣ်ဘၣ်ယၤတဂၤလၢ်လၢ်န့ၣ် နံၤဘၣ်ဖးလဲယၤလီၤ. ဖျိးထီၣ်အပျုၤဒီးကျၢၤကျးအခိၣ်. အဃိသတး ပှၤလၢအထံၣ်ပကစၢ်သးဘိယ့ၣ်ၡူးခရံာ် လၢအတူၢ်သံအသးလၢသ့ၣ်ဖျၢၣ်ထူၣ်စုညါဒုၣ်ဒွဲၣ်အီၤလီၤ. အဝဲဒၣ်န့ၣ်န့ၣ် အုၣ်က့ၤခီၣ်က့ၤပှၤမီၢ်သ့လီၤ. နီၢ်ကစၢ်ဒၣ်အုၣ်က့ၤခီၣ်က့ၤလီၤ. သးတသ့ဘၣ်. နမ့မ့ၢ်ကစၢ်ယွၤန့ၣ် ဟဲက့ၤလီၤလၢထူၣ်စုညါအလိၤဒီး ပကစူၢ်က့ၤနာ်က့ၤပှၤဒုၣ်ဒွဲၣ်အီၤ, ဒီးပှၤမၤတရီတပါ ပှၤကျၢၤကျးအခိၣ်, ဒီးစံးဝဲသန့ၤအသးလၢယွၤအကမၤပူၤဖျဲးအီၤလီၤ. မ့ၢ်အဘၣ်အသးလၢအီၤဒီး မ်အထုးထီၣ်ကွံာ်အီၤတက့ၢ်. ကစၢ်ယွၤတဘၣ်အသးလၢကစၢ်ယ့ၣ်ၡူးခရံာ် အဃိသတးန့ၣ် ကစၢ်ယွၤတထုးထီၣ်အီၤလၢတၢ်သံအလီၢ် ဒီးပှၤဒုၣ်ဒွဲၣ် ကစၢ်မ့ၢ်ဘၣ်အသးန့ၣ် ကစၢ်ယွၤ ခီဖျိကထုးထီၣ်ကွံာ်နၤလၢတၢ်သံအလီၢ်လီၤ. သ့ၣ်ဖျၢၣ်ထူၣ်စုညါအတၢ်အၢတၢ်နးအလီၢ်အံၤန့ၣ် အဝဲန့ၣ်န့ၣ် မ့ၢ်ဝဲဒၣ်ပကစၢ်သးဘိယ့ၣ်ၡူးခရံာ် ဘၣ်တၢ်ဒုၣ်ဒွဲၣ်စံးအီၤလီၤ. အဃိသတးန့ၣ် ပကစၢ်သးဘိယ့ၣ်ၡူးခရံာ်န့ၣ် လၢလံာ်လူၤကၣ်အဆၢဒိၣ် 23 အဆၢဖိ 34 န့ၣ် ကစၢ်ယ့ၣ်ၡူးခရံာ်စံးဝဲဒၣ်, ပၢ်ဧၢ, ပျၢ်အတၢ်ဒဲးဘးတက့ၢ်. အဂ့ၢ်ဒ်အံၤ, မ့ၢ်အမၤဝဲဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်ဝဲဘၣ်အံၤန့ၣ်လီၤ. လူၤကၣ်အဆၢဒိၣ် 23 ပှၤဒုၣ်ဒွဲၣ်စံးအၢဘၣ်ဆၣ်က့န့ၣ်ဒီး ပကစၢ်သးဘိယ့ၣ်ၡူးခရံာ်လၢထူၣ်စုညါအလိၤန့ၣ်န့ၣ် အဝဲပျၢ်ကွံာ်ဝဲဒၣ် ပှၤဂီၢ်မုၢ်လၢအမၤတရီတပါအီၤသ့ၣ်တဖၣ် အတၢ်ကမၣ်အတၢ်ဒဲးတူၢ်တၢ်ဒဲးဘး ဒီးဘါထုကဖၣ်ဒ်သိးကစၢ်ယွၤကပျၢ်ကွံာ်အဝဲသ့ၣ်တဖၣ်အံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် မိၢ်တၢ်သးအုးဒိၣ်ဒီးအါ, စံးဝဲကွၢ်ကွၢ်, နဖိခွါ. အခီပညီန့ၣ်န့ၣ် အဝဲအံၤန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်တူၢ်သံအသးခဲခါဆၢကတီၢ်ဒီး အမိၢ် ပိာ်မုၣ်န့ၣ် အိၣ်ဒီးအီၤလီၤ. ဒီးအိၣ်ဒီးတၢ်သူၣ်အုးသးအုးဒီးစံးဝဲဒၣ်လၢကွၢ်ကွၢ် နဖိခွါလီၤ, ကွၢ်ကွၢ်နမိၢ်လီၤ. အဝဲန့ၣ် ယိၤဟၣ်အဆၢဒိၣ် 19 အဆၢဖိ 26 လီၤ. ဖဲအံၤန့ၣ်စံးဝဲဒၣ်, ဘၣ်ဆၣ်ဒီးနဟံးထီၣ်ယၤလၢယမိၢ်အဒၢလီၢ်ပူၤ လၢယအိၣ်လၢယမိၢ်အနုာ်ခိၣ်အဖီခိၣ်န့ၣ် နဒုးသန့ၤယၤလီၤ. အခီပညီန့ၣ်န့ၣ် အဝဲအံၤန့ၣ်န့ၣ် လၢဖိသၣ်ခါဒုဒီး အဝဲမ့ၢ်ပှၤတဂၤလၢအသန့ၤအသးလၢ ကစၢ်အမိၢ်လီၤ. တၢ်ဟ့ၣ်ယၤလၢနၤလၢတၢ်အဒၢလီၢ်ပူၤလံၤလံၤလၢယမိၢ်အဟၢဖၢပူၤလံၤလံၤန့ၣ် နမ့ၢ်ယကစၢ်လီၤ. ဘၣ်ဆၣ်က့န့ၣ်ဒီး လၢအမိၢ်အတၢ်အံးထွဲကွၢ်ထွဲအပူၤဒၣ်လဲာ်န့ၣ် ကစၢ်ယွၤန့ၣ်န့ၣ် မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ် အိၣ်ယံၤဒီးယၤတဂ့ၤ. အဂ့ၢ်ဒ်အံၤ, တၢ်မၤကိၢ်မၤဂီၤအိၣ်ဘူးလီၤ. ပှၤမၤစၢၤယၤတအိၣ်ဘၣ်အဂ့ၢ်လီၤ. ဂီၤဖံးဖါအိၣ်ဝးတရံးယၤအါဒု ခီပညီတၢ်မၤအၢမၤနးအီၤသ့ၣ်တဖၣ်နီၤ ဘၤၡၣ်အတၢ်ဆူၣ်တဖၣ်ကဝီၤဃာ်ယၤလီၤ. အဲၣ်ထီၣ်အထးခိၣ်လၢယလိၤ, ခ့ယုၢ်လၢအ့ၣ်ဖီကွံာ်တၢ်ဒီးအူကြုၢ်တၢ်လီၤ. တၢ်လူလီၤယၤဒ်ထံအသိးန့ၣ် ယဃ့တဖၣ်လီၤမုၢ်လီၤဖးလိာ်အသး, ယမၤအသးဒ်ဃိအသိး, ယပှံၢ်လီၤဝဲလၢယသအိပူၤလီၤ. အဃိသတးန့ၣ်ဒီး လၢထူၣ်စုညါအလိၤန့ၣ် အဝဲဘၣ်တူၢ်တၢ်နးနးကျံၤကျံၤ, ဒီးအဝဲဒၣ် လၢပိာ်မုၣ်အမိၢ် မိၢ်နီၢ်မၤရံ အဝဲသ့ၣ်တဖၣ်န့ၣ် အိၣ်ဒီးတၢ်စံးတၢ်ကတိၤ လၢကွၢ်ကွၢ်နဖိခွါလီၤ, ကွၢ်ကွၢ်နမိၢ်လီၤ. အဃိသတး ပှၤလၢအမၤအၢမၤနးအီၤသ့ၣ်တဖၣ် ဒ်ခ့ယုၢ်လၢအ့ၣ်ဖီတၢ်ဒီးအူကြုၢ်တၢ်, တၢ်လူလီၤယၤဒ်ထံအသိး, ယဃ့တဖၣ်လီၤမုၢ်လီၤဖးလိာ်အသး, ယမၤအသးဒ်ဃိအသိး, ယပှံၢ်လီၤ လၢယသအိအပူၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်ဖဲ ယိၤဟၣ်အဆၢဒိၣ် 16 အဆၢဖိ 19 အဆၢဖိ 26 လီၤ. စံးဝဲဒၣ်လၢ ကွၢ်ကွၢ်, နမိၢ်လီၤ, ကွၢ်ကွၢ်, နဖိအံၤန့ၣ်လီၤ. အဝဲမိၢ်ပၢ် တၢ်ဘၣ်ထွဲလိာ်အသး ဒီးတၢ်ကတိၤလၢထူၣ်စုညါအလိၤ လၢအပျဲၢ်အဘီၣ်သ့ၣ်တဖၣ် ကကဟုကယာ်က့ၤဝဲဒၣ် အဝဲအံၤန့ၣ်န့ၣ် မိၢ်နီၢ်မၤရံအံၤန့ၣ်လီၤ. တၢ်မၤလိလွံၢ်မံၤတမံၤအံၤန့ၣ် မ့ၢ်ဝဲဒၣ် ယပျ့ၤစဲဘူးယခၣ်ခိၣ်, တၢ်သူသးလၢထံဒိၣ်ဒိၣ်, အဝဲန့ၣ်မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ် တူၢ်သံသးလၢသ့ၣ်ဖျၢၣ်ထူၣ်စုညါအလိၤဒီး အပျ့ၤစဲဘူးဒီးအခၣ်ခိၣ်လီၤ. အခီပညီန့ၣ် အထူၣ်ဖျဲးထံသ့ၣ်တဖၣ်န့ၣ် ဃ့ထီဝဲတၢ်သူသးလၢထံ, ဒီးအဝဲအံၤန့ၣ် လၢလံာ်ယိၤဟၣ်အဆၢဒိၣ် 17 အဆၢဖိ 18 န့ၣ် လၢတၢ်န့ၣ်အလီၢ် တၢ်န့ၣ်အလီၢ်ခံ ယ့ၣ်ၡူးသ့ၣ်ညါ လၢအတၢ်မၤဝံၤခဲလၢာ်, ဒီးဒ်သိးတၢ်ကွဲးအသးကလၢထီၣ်ပှဲၤထီၣ်ဒီးစံးဝဲဒၣ်, တၢ်သူအသးလၢထံလီၤ. အဝဲဖဲလံာ်ထါစံးထီၣ်ပတြၢၤပူၤအံၤန့ၣ် ဖဲအဆၢဖိ 15 ပလၢ 18 လီၤ. ယဂံၢ်ယဘါဃ့ထီၣ်ကွံာ်ဒ်သပၢၤတက့အသိးန့ၣ်, ဒီးယပျ့ၤစဲဘူးဒီးယခၣ်ခိၣ်, အဝဲန့ၣ်မ့ၢ်ဒၣ် တၢ်သူၣ်အုးသးစဲၤ, အခီပညီန့ၣ်န့ၣ် တၢ်နးတၢ်ဖှီၣ် လၢအဝဲဒၣ် အပျ့ၤစဲဘူးဒီးအခၣ်ခိၣ် အထူၣ်ဖျဲးထံတအိၣ်လၢၤဘၣ်. အခီပညီ အခၣ်ခိၣ်ဃ့ထီ အသးဃ့ထီ, ဒီးနဒုးဟဲလီၤယၤ ပၢၢ်လၢတၢ်သံအဟီၣ်ခိၣ်ကမူၣ်အကျါလီၤ. အခီပညီန့ၣ် မၤသးဒ်သိးဒီးအိၣ်လၢတၢ်သံအပူၤလီၤ. အဂ့ၢ်ဒ်အံၤ, ထွံၣ်တဖၣ်အိၣ်ဝးတရံးယၤ, ပှၤအၢအတၢ်အိၣ်ဖှိၣ်န့ၣ် ကဝီၤဃာ်ယၤ, ဆဲးဖျိယစုဒီးယခီၣ်လီၤ. အခီပညီန့ၣ် ပကစၢ်သးဘိယ့ၣ်ၡူးခရံာ် ဘၣ်တၢ်ဆဲးဖျိအကပၤလီၤ. ယဂံၢ်အဃံခဲလၢာ်သ့, အဝဲသ့ၣ်န့ၣ် ကွၢ်တမိၣ်ကွၢ်ယၤ ကအီကအိၣ်လီၤ. နီၤဖးယယၢ်လၢအဂီၢ်, ဖးဝဲလၢယဆ့အဂီၢ်လီၤ. အဃိသတး ကစၢ်သးဘိယ့ၣ်ၡူးခရံာ် အယၢ်န့ၣ်န့ၣ် ပှၤသုးဖိယဲန့ၣ် နီၤဖး, အဝဲသ့ၣ်တက့ဝဲဒၣ်ဘၣ်, မ့ၢ်လၢယၢ်လၢအဂ့ၤဝဲအဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် နီၤဖး, ပှၤကွၢ်တမိၣ်အီၤလီၤ. ပှၤဆဲးအကပၤလၢဘီလီၤ. ဒီးအခီၣ်စ့ၢ်ကီးန့ၣ် ဘၣ်တၢ်ပျၢ်ထီလၢထးလီၤ. ဒီးအပျ့ၤစဲဘူး, ဒီးအခီပညီန့ၣ်န့ၣ် အဝဲဒၣ်အသူၣ်အံၣ်ထံသ့ၣ်တဖၣ်န့ၣ် လၢာ်ကွံာ်, ဒီးအဝဲန့ၣ် ဒီးဒ်တၢ်ကွဲးအသးကလၢထီၣ်ပှဲၤထီၣ်ဝဲဒီးစံးဝဲဒၣ်, တၢ်သူအသးလၢထံန့ၣ်လီၤ. တၢ်အိၣ်မူပူၤတဘျီတခီၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ဒီးပပၢၢ်တုၤလၢတၢ်အကတၢၢ်အဆၢကတီၢ်လီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤန့ၣ်အိၣ်ဒီးပှၤ လၢကမၤစၢၤပှၤအဂီၢ်အံၤန့ၣ်လီၤ. တၢ်မၤလိယဲၢ်မံၤတမံၤအံၤန့ၣ်န့ၣ်, မၤစၢၤယၤချ့ချ့တက့ၢ်, ယသးနစုပူၤယဟ့ၣ်. အခီပညီအဝဲမ့ၢ်ဝဲဒၣ်ပကစၢ်သးဘိယ့ၣ်ၡူးခရံာ် အတၢ်ထုကဖၣ်လီၤ. အဝဲတဲဒၣ်လၢလူၤကၣ်အဆၢဒိၣ် 23 အဆၢဖိ 16 န့ၣ်လီၤ. မၤစၢၤယၤချ့ချ့တက့ၢ်. ဖဲအံၤန့ၣ် အဆၢဖိ 19 န့ၣ်စံးဝဲဒၣ်, မ့မ့ၢ်နဲဒၣ်ယွၤဧၢ, အိၣ်ယံၤဒီးယၤတက့ၢ်, ယဂံၢ်ယဘါဧၢ, ဟဲမၤစၢၤယၤချ့ချ့တက့ၢ်. မၤပူၤဖျဲးအသးဒီးနးဧိၤဘှီဧိၤ, ယတၢ်တမံၤဧိၤန့ၣ်လၢထွံၣ်အစုပူၤတက့ၢ်. အုၣ်က့ၤခီၣ်က့ၤယၤလၢခ့ယုၢ်အထးခိၣ်တက့ၢ်. ဒီးလၢတၢ်ဖးရံၣ်အနၢန့ၣ် နနၢ်ဟူလံယကလုၢ်လံ. အခီပညီန့ၣ် လၢထူၣ်စုညါအလိၤန့ၣ် မၤသးဒ်သိးအိၣ်လၢတၢ်ဖးအနၢအဖီခိၣ်, တၢ်သန့ၤထီၣ်အသးတအိၣ်ဘၣ်, တၢ်တူၢ်ဘၣ်တၢ်နးတၢ်ဖှီၣ်လၢာ်လၢာ်ဆ့ဆ့န့ၣ်လီၤ. အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ်အံၤန့ၣ်န့ၣ် လၢလံာ်လူၤကၣ်အဆၢဒိၣ် 23 အဆၢဖိ 16 န့ၣ် အဝဲတဲဒၣ်လၢ ပၢ်ဧၢ, ယဟ့ၣ်လီၤယသးလၢနစုပူၤလီၤ. မၤစၢၤယၤချ့ချ့တက့ၢ်. တၢ်ဖးရံၣ်အနၢန့ၣ် နနၢ်ဟူလံယကလုၢ်လံ. အဆၢဖိ 23 န့ၣ်စံးဝဲ, 23 ပလၢ 25 န့ၣ်စံးဝဲဒၣ်, အဝဲအံၤန့ၣ်န့ၣ် မ့ၢ်ဖဲအဆၢဖိ 19 ပတုၤလၢ 25 န့ၣ်လီၤ. အဆၢဖိ 19 ပလၢ 23 န့ၣ်လီၤ. 23 န့ၣ်စံးဝဲဒၣ်, ပှၤလၢအပျံၤယွၤသ့ၣ်ဧၢ, စံးထီၣ်ပတြၢၤအီၤတက့ၢ်. ကယဲၢ်စီၤယၤကိာ်အချံအသၣ်ခဲလၢာ်သ့ၣ်ဧၢ, မၤလၤကပီၤအီၤတက့ၢ်. ဒီးအံၣ်စရ့လးအချံအသၣ်ခဲလၢာ်သ့ၣ်ဧၢ, ပျံၤအီၤတက့ၢ်. အဆၢဖိ 22 န့ၣ်စံးဝဲဒၣ်လၢ, ယစံးဘၣ်တဲဘၣ်ယဒီပုၢ်ဝဲၢ်လၢနမံၤ, ယကစံးထီၣ်ပတြၢၤနၤလၢတၢ်အိၣ်ဖှိၣ်အသးကံၢ်ပူၤအံၤန့ၣ်လီၤ. အခီပညီန့ၣ်န့ၣ် အဝဲဒၣ်ဟ့ၣ်လီၤအသးလၢကစၢ်ယွၤအစုပူၤ, အိၣ်ဒီးတၢ်စံးထီၣ်ပတြၢၤက့ၤကစၢ်ယွၤအံၤန့ၣ်လီၤ. တၢ်မၤလိဃုမံၤတမံၤအံၤန့ၣ်မ့ၢ်ဝဲဒၣ် ကနၣ်ပှၤဘၣ်နာ်ကညး, ကနၣ်ပှၤဘၣ်နာ်ကညး အိၣ်ဒီးယၤခဲနံၤလၢထး, အခီပညီန့ၣ် ပကစၢ်သးဘိယ့ၣ်ၡူးခရံာ်အိၣ်လၢထူၣ်စုညါအလိၤန့ၣ် အဝဲဒိကနၣ်ဝဲဒၣ် ပှၤလၢအဃ့ကညးအီၤလီၤ. ပှၤလၢအမၤတၢ်အၢတၢ်သီအတၢ်ဃ့ကညး လၢထူၣ်စုညါအလိၤဒၣ်နဲန့ၣ် အဝဲဒိကနၣ်ဝဲလီၤ. ကနၣ်ပှၤဘၣ်နာ်ကညး အိၣ်ဒီးယၤခဲအံၤလၢထး, အဝဲန့ၣ်လၢသ့ၣ်ဖျၢၣ်ထူၣ်စုညါအလိၤအီၤန့ၣ်ဒီး တၢ်ဘျၣ်တဂၤန့ၣ် အဝဲတဲဒၣ်လၢပၢ်ဧၢ, ကစၢ်ဧၢ, တုၤနတုၤလၢနဘီနမုၢ်အပူၤဒီး သ့ၣ်နီၣ်ထီၣ်က့ၤယၤတက့ၢ်. ဒီးကစၢ်သးဘိယ့ၣ်ၡူးခရံာ်န့ၣ်တဲဒၣ်လၢ ခဲမုၢ်ဆါအံၤ နကအိၣ်ဒီးယၤလၢ ပၤရဒံစူၣ်အပူၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်ဖဲ အဆၢဖိ 24 ပတုၤလၢ 26 လီၤ. အဆၢဖိ 24 ပတုၤလၢ 26 န့ၣ် စံးဝဲဒၣ်, အဂ့ၢ်ဒ်အံၤ, တမၤတရီတပါ, တသးဘၣ်အၢဘၣ်ပှၤဘၣ်နးဘၣ်ဖှီၣ်အတၢ်နးတၢ်ဖှီၣ်, ဒီးတပာ်တဒၢဘၣ်အမဲာ်ဒီးအီၤဘၣ်, တုၤအဃ့ကညးတၢ်လၢအီၤဒီးကနၣ်အကလုၢ်လီၤ. အခီပညီန့ၣ်န့ၣ် လၢသ့ၣ်ဖျၢၣ်ထူၣ်စုညါအလိၤန့ၣ် အခီပညီတၢ်ဘျၣ်တဂၤဒ်ဒီးအဝဲဒၣ် ဒုၣ်ဒွဲၣ် ကစၢ်သးဘိယ့ၣ်ၡူးခရံာ်လီၤ. နမ့မ့ၢ် အခီပညီန့ၣ်န့ၣ် နမ့မ့ၢ်မ့ၣ်ၡံအၤ, နမ့မ့ၢ်စီၤပၤ, နမ့မ့ၢ်ကစၢ်အဃိသတး အုၣ်က့ၤခီၣ်က့ၤလီၤနသး ဒီးအုၣ်က့ၤခီၣ်က့ၤပဝဲဒၣ်သ့ၣ်တဖၣ်ဒီး ပကစူၢ်က့ၤနာ်က့ၤနၤလီၤ. ဒီးတၢ်ဘျၣ်တဂၤန့ၣ်တဲဒၣ်ကစၢ်ဧၢ, အဝဲဒၣ်ဒုးဝဲဒၣ်တၢ်ဘျၣ်အဂၤတဂၤအလိၤ, ဒီးလၢခံအဝဲတဲပကစၢ်သးဘိယ့ၣ်ၡူးခရံာ်လၢ နမ့ၢ်တုၤလၢနဘီနမုၢ်အပူၤဒီး သ့ၣ်နီၣ်ထီၣ်က့ၤယၤတက့ၢ်. အဝဲလံာ်စီဆှံဖဲအံၤန့ၣ်တဲ အဂ့ၢ်ဒ်အံၤ, တမၤတရီတပါ တသးဘၣ်အၢဘၣ်ပှၤဘၣ်နးဘၣ်ဖှီၣ်အတၢ်နးတၢ်ဖှီၣ် ဒီးတပာ်တဒၢဘၣ်အမဲာ်ဒီးအီၤဘၣ်, ဒီးတုၤအဃ့ကညးတၢ်လၢအီၤဒီးကနၣ်အကလုၢ်လီၤ. ယစံးထီၣ်ပတြၢၤနၤ, ပှၤကနၢ်ဟူလၢတၢ်အိၣ်ဖှိၣ်ဖးဒိၣ်အပူၤ ယကမၤဘူၣ်တၢ်ဘၣ်ဃးဒီးယဆိၣ်တၢ်တဖၣ်လၢပှၤလၢအပျံၤအီၤအမဲာ်ညါလီၤ. ပှၤလၢအသးစူၤအီၤတဖၣ် ကအီၣ်တၢ်ဘျဲအီၣ်ဘျဲအီဝဲလီၤ. ပှၤလၢအဃုယွၤန့ၣ် ကစံးထီၣ်ပတြၢၤအီၤလီၤ. သုသးကမူဝဲလီၤထူလီၤယိာ်လီၤ. အခီပညီ အဝဲကနၣ် ပှၤလၢအဘၣ်နးဘၣ်ဖှီၣ်တဂၤ အတၢ်ဃ့ကညးအီၤ, ဒီးအဝဲဒၣ်တဲဒၣ်လၢ နကအိၣ်ဒီးယၤ, နကမူလီၤထူလီၤယိာ်ဃုာ်ဒီးယၤလၢပၤရဒံစူၣ်အပူၤအံၤန့ၣ်လီၤ. အဝဲန့ၣ် ကစၢ်သးဘိယ့ၣ်ၡူးခရံာ်အတၢ်ကတိၤ တၢ်လၢထူၣ်စုညါအလိၤဘၣ်ဃးဒီးတၢ်အုၣ်က့ၤခီၣ်က့ၤ ပှၤလၢအဘၣ်နးဘၣ်ဖှီၣ်ဒီးပှၤလၢအဃ့ကညးတၢ်လၢအီၤအံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ်ထဲလဲၣ်ထဲလဲၣ်ဘၣ်ဆၣ်က့န့ၣ် ပဘၣ်သုးဘူးဒၣ်ပသးဆူ ကစၢ်ယွၤအအိၣ်ဒီးကစၢ်ယွၤကဒုးမူပှၤ လီၤထူလီၤယိာ်အံၤန့ၣ်လီၤ. တၢ်မၤလိနွံထံၣ်တထံၣ်အံၤန့ၣ်မ့ၢ်ဒၣ် ဘီမုၢ်ကလုာ်ဘူၣ်ဘါထီၣ်တၢ်ခဲလၢာ်လၢပှဲၤနီၢ်နီၢ်, ဘီမုၢ်ကလုာ်ဘူၣ်ဘါထီၣ် အခီပညီန့ၣ် ဘီဧိၤမုၢ်ဧိၤ စီၤလိၤစီၤပၤ ပှၤကလုာ်တဖၣ် ပှၤခဲလၢာ် ပှၤဂီၢ်မုၢ်ခဲလၢာ်န့ၣ် အဝဲကဘူၣ်ထီၣ်ဘါထီၣ်က့ၤကစၢ်ယွၤဒီးတၢ်ခဲလၢာ်အံၤန့ၣ်န့ၣ် လၢပှဲၤထီၣ်က့ၤဝဲဒၣ် လၢလၢပှဲၤပှဲၤနီၢ်နီၢ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 27 ပလၢ 31 လီၤ. လံာ်ယိၤဟၣ်အဆၢဒိၣ် 19 အဆၢဖိ 30 စ့ၢ်ကီးန့ၣ် ကစၢ်သးဘိယ့ၣ်ၡူးခရံာ်စံးဝဲဒၣ် တၢ်လၢထီၣ်ပှဲၤထီၣ်လံလီၤ. ဒီးလၢ version အဂၤတနီၤန့ၣ်န့ၣ် အခီပညီန့ၣ် it is finished, it is done, အခီပညီတၢ်ဝံၤလံ, ဒီးတၢ်လၢထီၣ်ပှဲၤထီၣ်လံန့ၣ်လီၤ. အခီပညီ ဖဲအံၤန့ၣ်တဲဒၣ်လၢပှၤကလုာ်ခဲလၢာ်ခဲဆ့န့ၣ် ကဃၣ်က့ၤအသးဆူကစၢ်ယွၤအအိၣ်ဒီး ကဘူၣ်ထီၣ်ဘါထီၣ်ကစၢ်ယွၤဒီး အဝဲန့ၣ်ကမ့ၢ်တၢ်လၢတၢ်ပှဲၤက့ၤလၢကစၢ်ယွၤအမဲာ်ညါအံၤန့ၣ်လီၤ. အဆၢဖိ 27 ပတုၤလၢ 31 န့ၣ်စံးဝဲဒၣ် ကယဲၢ်ဟီၣ်ခိၣ်ကတၢၢ်ခဲလၢာ်ကသ့ၣ်နီၣ်ထီၣ်က့ၤ ဒီးကဃၣ်သးဆူယွၤအအိၣ် ဒီးပှၤကလုာ်တဖၣ်အဒူၣ်ခဲလၢာ်ကဘူၣ်တၢ်ဘါတၢ်လၢအမဲာ်ညါလီၤ. အဂ့ၢ်ဒ်အံၤ, ဘီမုၢ်မ့ၢ်ယွၤအတၢ်လီၤ. ဒီးပၢဝဲလၢပှၤကလုာ်တဖၣ်အကျါလီၤ. မုၢ်မဆါတနံၤအံၤ တၢ်အိၣ်သး တၢ်လီၤမုၢ်လီၤဖး တၢ်ကီတၢ်ခဲ တၢ်တမုာ်တံာ်တာ် ဒီးတၢ်ဒုးတၢ်ယၤ ဒီးတၢ်ဂာ်သွံၣ်ဂာ်စီၤသ့ၣ်တဖၣ်မ့ၢ်အိၣ်ထဲလဲၣ်ထဲလဲၣ်, တၢ်စံၣ်ညီၣ်အကီၢ်သ့ၣ်တဖၣ် မ့ၢ်အိၣ်ထဲလဲၣ် တၢ်ဘူၣ်တၢ်ဘါသ့ၣ်တဖၣ် မ့ၢ်လီၤဆီလိာ်သးထဲလဲၣ်ထဲလဲၣ် ဘၣ်ဆၣ်က့န့ၣ်ဒီး တၢ်လၢဟီၣ်ခိၣ်အကစၢ်န့ၣ်မ့ၢ်ဒၣ်ယွၤလီၤ. ပှၤကဟဲက့ၤဆူကစၢ်ယွၤအအိၣ်လီၤ. ဟီၣ်ခိၣ်အကတၢၢ်ခဲလၢာ်ကသ့ၣ်နီၣ်ထီၣ်က့ၤဒီးဃၣ်သးဆူယွၤအအိၣ်ဒီးပှၤကလုာ်တဖၣ် အဒူၣ်တဖၣ်ခဲလၢာ်ကဘူၣ်ထီၣ်ဘါထီၣ်တၢ်လၢအမဲာ်ညါလီၤ. ဒီးလၢဝံယၡါယၤအဆၢဒိၣ် 20 စ့ၢ်ကီးန့ၣ် စံးဝဲဒၣ် ပှၤကလုာ်တဖၣ်န့ၣ် ကယွၤလီၤဆူစံယိၣ်လီၤ. ပှၤခဲလၢာ်န့ၣ်ကဟဲက့ၤဒီး ဒီးလၢ လံာ်ဖံလံးပံးအဆၢဒိၣ် 10 ညါပူၤန့ၣ်စံးက ပှၤခဲလၢာ်ကချံးလီၤက့ၤအခီၣ်လၢကစၢ်ယွၤအမဲာ်ညါဒီးအပျ့ၤန့ၣ် ကအုၣ်က့ၤ ကအုၣ်သးလၢခရံာ်န့ၣ်မ့ၢ်ယွၤလီၤ. အဃိသတးန့ၣ် အဂ့ၢ်ဒ်အံၤ, ဘီမုၢ်မ့ၢ်ယွၤအတၢ်ဒီးပၢဝဲလၢပှၤကလုာ်တဖၣ်အကျါလီၤ. တၢ်ဘၣ်တ့ခဲလၢာ်န့ၣ် ကစၢ်ယွၤအတၢ်လီၤ. ကစၢ်ယွၤပၢတၢ်ဒီးကစၢ်ယွၤ ကမၤကတၢၢ်က့ၤဝဲဒၣ်လၢကစၢ်ယွၤအစိကမီၤ အဘျုးအဖှိၣ်ဒီးအတၢ်ဆိၣ်ဂ့ၤဆိၣ်ဝါအပူၤန့ၣ် အဆၢဖိ 29 န့ၣ်စံးဝဲဒၣ်, ကယဲၢ်ပှၤအဘီၣ်လၢဟီၣ်ခိၣ်ချၢလၢာ်ကအီၣ်ဝဲဒီးဘါဝဲ, ဒီးကယဲၢ်ပှၤလၢအလဲၤဆူဟီၣ်ခိၣ်အကမူၣ်ခဲလၢာ်, ဒီးပှၤလၢအဒုးမူဒံးအသးတသ့ဘၣ်န့ၣ် ကတီၤလီၤဝဲလၢအမဲာ်ညါလီၤ. အဃိသတးန့ၣ်ဒီး ပှၤလၢအသံတဖၣ်စ့ၢ်ကီးန့ၣ် ကဂဲၤဆၢထၢၣ်သမူထီၣ်က့ၤ, အဝဲဒီးကတီၤလီၤဘၣ်က့ၤတၢ်လီၤ. တၢ်အချံအသၣ်ကမၤအတၢ်, ဒီးတၢ်စံၣ်တဲၤတဲလီၤပှၤတစိၤဒၣ်လၢယွၤအဂ့ၢ်လီၤ. အခီပညီန့ၣ် စိၤလၢအကဟဲသ့ၣ်တဖၣ်အံၤန့ၣ် ကမၤဒံးကစၢ်ယွၤအတၢ်ဖံးတၢ်မၤ ကစံၣ်တဲၤတဲလီၤက့ၤတၢ်မ့ၢ်တၢ်တီသ့ၣ်တဖၣ်, အဝဲပဝဲပစိၤပစံၣ်တဲၤတဲလီၤ မ့ၢ်တကတၢၢ်ဒီး အခီပညီန့ၣ် စိၤလၢအကဟဲန့ၣ် တၢ်အချံအသၣ်ကမၤအတၢ်, ဒီးကစံၣ်တဲၤတဲလီၤပှၤတစိၤဒၣ်လၢယွၤအဂ့ၢ်လီၤ. အဝဲသ့ၣ်ကဟဲ, ဒီးကဒုးနဲၣ်တၢ်တီတၢ်လိၤဒီးပှၤဂီၢ်မုၢ်လၢအအိၣ်ဖျဲၣ်ဝဲ လၢအဝဲဒၣ်မၤတၢ်အံၤလီၤ. အခီပညီန့ၣ် ကစၢ်ယွၤမၤတၢ်အံၤလီၤန့ၣ် ဒ်သိးဒီး ပှၤဂီၢ်မုၢ်ခဲလၢာ်ကသ့ၣ်ညါ, ပှၤဂီၢ်မုၢ်ဆဲန့ၣ် ကတဲက့ၤတၢ်တီတၢ်လိၤဒီး ပှၤခဲလၢာ်န့ၣ် ကဘူၣ်ထီၣ်ဘါထီၣ်က့ၤ ကစၢ်ယွၤအံၤန့ၣ်လီၤ. အဃိသတးန့ၣ်ဒီး မိၢ်ပၢ်ဖံဖုမၤထါဒီးစံးဝဲဒၣ်လၢ အခီပညီန့ၣ် ကီၢ်ယဲန့ၣ်န့ၣ် အဆၢဆၢန့ၣ်န့ၣ် ကထိးလီၤအသး, အဝဲအံၤန့ၣ် ထံဆၢကီၢ်ဆၢန့ၣ်အိၣ်ဒ်လဲၣ်. အဝဲအံၤန့ၣ်ဒီး ထံဆၢကီၢ်ဆၢန့ၣ်န့ၣ် အဝဲန့ၣ်ကီၢ်န့ၣ်ကမ့ၢ်ဒၣ် ကီၢ် 70000, ကီၢ်လၢမုၢ်ထွးထီၣ် 70000 န့ၣ် အဝဲကမ့ၢ်က့ၤဒၣ်တဘ့ၣ်ဃီလီၤ. ဟီၣ်ခိၣ်ဒီတဘ့ၣ်ညါန့ၣ် ကမ့ၢ်က့ၤဒၣ်ယွၤအဘီအမုၢ်, ဒီးကမ့ၢ်က့ၤဒၣ်ဘီမုၢ်တဘ့ၣ်ဃီ လၢတၢ်တီတၢ်လိၤတၢ်စီတၢ်ဆှံဒီးကမ့ၢ်တၢ်အၢတၢ်သီခဲလၢာ်ခဲဆ့န့ၣ် ကဘၣ်တၢ်စံၣ်ညီၣ်ကွံာ်ဒီးကကတၢၢ်ကွံာ်ဝဲဒၣ်အံၤန့ၣ်လီၤ. မ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, လံာ်စီဆှံအသီတကတြူၢ်အံၤဒုးနၢ်ပၢၢ်ပှၤလၢ လံာ်စီဆှံအလီၢ်လံၤတကတြူၢ်အံၤဒုးနၢ်ပၢၢ်ပှၤလၢ လံာ်စီဆှံအသီတကတြူၢ် ပကစၢ်သးဘိယ့ၣ်ၡူးခရံာ်အတၢ်တူၢ်သံအသး, ဒီးစီၤဒၤဝံးအတၢ်ကွဲးသ့ၣ်တဖၣ်အံၤန့ၣ် မ့ၢ်တၢ်လၢအပာ်ဖျါထီၣ် ဆူညါတၢ်ကမၤအသးသ့ၣ်တဖၣ်အဃိသတးဒီး ပစံးဘျုးက့ၤနၤလီၤ. လၢတၢ်န့ၣ်အဃိ ကစၢ်ယွၤကွၢ်က့ၤပှၤ, ဆိၣ်ဂ့ၤက့ၤပှၤ, ပကသန့ၤသန့ၤပသးလၢကစၢ်ယွၤ, ပကဘူၣ်ထီၣ်ဘါထီၣ်ကစၢ်ယွၤ, ဒီးကစၢ်ယွၤကအဲၣ်ပှၤ ကွံပှၤ ကဟုကယာ်က့ၤပှၤ ကပျၢ်ကွံာ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ် ဒီးကဒိကနၣ်က့ၤပှၤ ဒီးပကဘူၣ်ထီၣ်ဘါထီၣ်ဘၣ်က့ၤကစၢ်ယွၤအလၢအပှဲၤ, ဒီးပှၤဟီၣ်ခိၣ်ဖိသ့ၣ်တဖၣ်ကအိၣ်မူက့ၤလၢတၢ်ဃူတၢ်ဖိး တၢ်တီတၢ်လိၤ တၢ်စီတၢ်ဆှံအပူၤ, ဒီးမုၢ်မဆါတနံၤညါ တၢ်အၢတၢ်သီလၢအမၤအသးသ့ၣ်တဖၣ်ကတၢၢ်ကွံာ်ဝဲ, ပဝဲလၢအမ့ၢ်ကစၢ်ယွၤအဖိအလံၤသ့ၣ်တဖၣ် ပကစံၣ်တဲၤတဲလီၤတၢ်တီတၢ်လိၤ တၢ်ပူၤဖျဲးမူခိၣ်ကစၢ်ဟီၣ်ခိၣ်အစီၤပၤ မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ်ဒီးကပၢက့ၤတၢ်လၢ တၢ်ဃူတၢ်ဖိး တၢ်တီတၢ်လိၤ ဒီးကအုၣ်က့ၤခီၣ်က့ၤပှၤလၢအဟဲက့ၤဆူကစၢ်ယွၤအအိၣ်ခဲလၢာ်န့ၣ်, ကစၢ်ဧၢ, မုၢ်မဆါတနံၤ ပကစံၣ်တဲၤတဲလီၤတၢ်ဒီးယွၤအတၢ်တီတၢ်လိၤ ယွၤအတၢ်စီတၢ်ဆှံသ့ၣ်တဖၣ် ကပၢက့ၤတၢ်ဒီးကမ့ၢ်တၢ်အၢတၢ်သီ တၢ်ခံးတၢ်နၤ တၢ်ဂာ်သံဂာ်စီ တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီသ့ၣ်တဖၣ် အမုၢ်နံၤမုၢ်သီကကတၢၢ်ကွံာ်ဝဲလၢအဆိအချ့ဒီးနပှၤဃုထၢဖိသ့ၣ်တဖၣ် ကဒိးန့ၢ်က့ၤယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါဒီးကီၢ်တဘ့ၣ်အံၤ ဒီးဟီၣ်ခိၣ်တဘ့ၣ်အံၤန့ၣ် ကအိၣ်မူက့ၤဝဲလၢယွၤအတၢ်ဘၣ်အသးကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.